ကဲနၤ အဝဲ ပုၢ်ဖိဝဲၢ်ဖိသ့ၣ် ယအပူၤကွံာ်န့ၣ် တၢ်ကစီၣ်အိၣ်တခါန့ၣ် အတဲထီၣ်ဝဲဒၣ်ဒီး ယတဲပၠးဂုာ်ဒီပုၢ်ဒီဝဲၢ်သ့ၣ်တဖၣ်က့ၤလၢ အဝဲဒ့မုၣ်ခံဂၤ သ့စးဝ့ကၠီၤတဂၤ ဒီးအဝဲဒၣ် နါမွ့စၢ်တဂၤ တဲဝဲဒၣ်လၢဒ့မုၣ်ခံဂၤန့ၣ် ဒီးဘၣ်တၢ်ပျၢ်ကွံာ်လံဒီး ယအိၣ်ခိးကွၢ် အိၣ်ခိးကွၢ်အ Facebook မ့ၢ်ဂ့ၤ အ page မ့ၢ်ဂ့ၤ တၢ်တဟူးတၢ်တဂဲၤနီတမံၤဘၣ်. ယဆိကမိၣ်သးမ့ၢ်ဒ်လဲၣ်ဃီလဲၣ်တၢ်တခါအံၤ မ့ၢ်တၢ်လီၤတံၢ်တၢ်လီၤဆဲးတအိၣ်ဘၣ်ဃီဧါ, မ့ၢ်ဒ်လဲၣ်ဃီလဲၣ် ယယါက့ၤတၢ်တဘၣ်လၢၤဘၣ်. အဃိသတးဒီးန့ၣ် မ့ၢ်ပှၤပျၢ်ကွံာ်အီၤ မ့တမ့ၢ်ဘၣ်ဃီန့ၣ်ဒီး ပှၤပျၢ်ကွံာ်အီၤဝံၤဘျီ မ့ၢ်ပှၤဖီၣ်ခိၣ်ခံဒါက့ၤဃီဧါ. မ့တမ့ၢ်ဘၣ်ဃီန့ၣ်ဒီး ပှၤတပျၢ်ကွံာ်အီၤဘၣ်လၢအတိခိၣ်ဃီဧါ. ဒီးပျၢ်က့ၤတပျၢ်က့ၤဒီး ဒီးတၢ်ပရၢဟးထီၣ်မး ကွဲမုာ်ဝဲဒၣ်လၢဘၣ်တၢ်ပျၢ်ကွံာ်လံ ဒီးယဘၣ်ထံၣ်အတၢ်ဟူးတၢ်ဂဲၤလဲၣ်. မ့တမ့ၢ်ဘၣ်ဃီ မ့ၢ်ပှၤတဟ့ၣ်အခွဲးလၢအဟူးဂဲၤဘၣ်ဃီဧါ, ကလဲၣ်ဃီလဲၣ်နၤ. ဒီပုၢ်ဒီဝဲၢ်သ့ၣ်တဖၣ် သုမ့ၢ်သ့ၣ်ညါဘၣ်ဃးဒီးယဒ့မုၣ်ခံဂၤအဂ့ၢ်ဒီး နခွဲးတရူးကွၢ်ယၤစဲးဖိဝဲ, တမ့ၢ်လၢယဘၣ်ယိၣ်တၢ်လၢအဂီၢ်ဘၣ် ယဖိယမါအိၣ်လံ. တၢ်မ့ၢ်တၢ်ဃီန့ၣ်ဒီး ယဆိကမိၣ်သးပှၤတနီၤတကအဲၣ်ဒိးသ့ၣ်ညါက့ၤ တၢ်ကစီၣ်ဒုးဟးထီၣ်လံ လၢဘၣ်တၢ်ပျၢ်ကွံာ် ဘၣ်ဆၣ်သနာ်က့ဒီး တထံၣ်ပၢၢ်ထီၣ်ဒီး မ့ၢ်အမၤသးဒ်လဲၣ်ဃီလီၤ. မ့ၢ်အိၣ်ခိးလၢအဝဲပျံၤဘၣ်ထီၣ်အသးဝံၤဘၣ်ဃီဧါ. တၢ်ဘျီဘျီတၢ်လၢပိာ်မုၣ်ပိာ်မၢၤန့ၣ်ဒုး ပနၢ်ပၢၢ်မး ဒိၣ်တၢ်ဒုးကဘၣ်ဂ့ၤမး, ဒိၣ်တၢ်မ့ၢ်တဂ့ၤဘၣ်န့ၣ်ဒီး ပာ်ဖျါသးတဘူၣ်ဘၣ် မ့ၢ်ကန့ၣ်ဃီဧါ အတမ့ၢ်ဘၣ်ကါနၤ. ဒီးယခွါလၢအမဲရကၤကီၢ်အိၣ်တဂၤ တဲဝဲဒၣ်လၢ အဝဲလီၤဆီဒၣ်တၢ် နီၢ်ဒ့မုၣ် သ့စးဝ့ကၠီၤန့ၣ် တဲဝဲဒၣ်အမိၢ်လဲၤအိၣ်ခိးတုၤလၢပှၤပျၢ်ကွံာ်ဝဲဒၣ် ပှၤလၢအကတၢၢ်တဂၤ အန့ၣ်န့ၣ် တဲဝဲဒၣ်အဖိမုၣ်တပၢၢ်ထီၣ်ဘၣ် တဲဝဲ. အဃိသတးဒီး ယဆိကမိၣ်သးမ့မ့ၢ်ကန့ၣ်ဒုး ဘၣ်ဒီးပှၤတပျၢ်ကွံာ်ဘၣ်ကါ တမ့ၢ်တလၢဂ့ၤဒီး ပှၤလၢအနၢၤပယီၤကျိာ် ပှၤလၢအဖးပယီၤတၢ်ကစီၣ်ဆူၣ်သ့ၣ်တဖၣ် နဃုသ့ၣ်ညါပၠးကွၢ်ဒ် ယဲဒၣ်ယတသ့ၣ်ညါဘၣ် ယအဲၣ်ဒိးသ့ၣ်ညါစ့ၢ်ကီး မ့ၢ်ပှၤပျၢ်ကွံာ်အီၤနီၢ်ကီၢ်ကဲဧါ, မ့ၢ်ပှၤတပျၢ်ကွံာ်ဘၣ်ဃီဧါ. တမံၤဂ့ၤတလၢဂ့ၤဒီး မ့ၢ်သ့ၣ်ခိးမ့ၢ်သ့ၣ်ညါတဂၤဒီး ခွဲးတရူးလိာ်သးယီၤ. ထဲအံၤလီၤ. တၢ်ဘျုး.